ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါဖ့ၤဘြါရံ ထီၣ် 22 သီ, 2023 ဒီးပကမၤလိသကိးလံာ်ယဲၢ်မိၤၡ့အဆၢဒိၣ် 22 ဆၢဖိ 1 ပလၢ 30 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, နမ့ၢ်ပတၢ်ဆိၣ်ဂ့ၤအဂံၢ်ထံးလီၤ. နအဲၣ်ပှၤကွံပှၤ နကွၢ်လီၤပှၤ နဆိၣ်ဂ့ၤပှၤတဘိယူၢ်ဃီဒီးတၢ်ဘျုးလီၤ. တၢ်ကီတၢ်ခဲ တၢ်တမံၤတၢ် တၢ်အၢတၢ်သီ တၢ်တဘၣ်လီၤဘၣ်စးမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး, ပမူပဝဲဒၣ်သ့ထဲလၢနဘျုးနဖှိၣ်အပူၤအဃိသတးဒီးတၢ်ဘျုးလီၤ. ထံကီၢ်တဘ့ၣ်လၢပအိၣ်မူလၢအပူၤကိၢ်ဂီၤဒိၣ်မးလီၤ. မၤအၢမၤသီ မၤတံာ်တာ် မၤကီမၤခဲ မၤသံမၤပှၢ်, ဘၣ်ဃ့ၢ်မှံဟးဖျိး ဘၣ်သုးလီၢ်သုးကျဲ ဘၣ်ဆၣ်က့န့ၣ်ဒီး နဆှၢပှၤ, နအိၣ်ဒီးပှၤ, နမၤအါထီၣ်ပှၤ, နမၤဆူၣ်ထီၣ်ပှၤ, နမၤဂၢၢ်ထီၣ်ကျၢၤထီၣ်ပှၤအဃိသတး တၢ်ဘျုးလီၤ. ထံဖိကီၢ်ဖိခဲလၢာ် ကဒိးန့ၢ်ဘၣ်က့ၤတၢ်ဃူတၢ်ဖိး တၢ်တီတၢ်လိၤ တၢ်ဂၢၢ်တၢ်ကျၢၤ တၢ်လၢတၢ်ပှဲၤ, ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤက့ၤ ဆိၣ်ဂ့ၤက့ၤပတၢ်မၤလိကစၢ်ယွၤအကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ကဒုးနၢ်ပၢၢ် ဒုးသ့ၣ်ညါ ဒုးနၢ်ပၢၢ်နၢ်ဘှါ ဘၣ်ဆိၣ်ဂ့ၤဆိၣ်ဝါ လၢကစၢ်ကလုၢ်ကထါအံၤအဃိကသ့န့ၣ် မၤစၢၤဒီးဆိၣ်ဂ့ၤက့ၤပှၤလၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယဲၢ်မိၤၡ့ အဆၢဒိၣ် 22 ဆၢဖိ 1 ပလၢ 30 န့ၣ်လီၤ. အဝဲဒ်ခ့ခါကျိာ် အတၢ်ဂ့ၢ်မိၢ်ပှၢ်န့ၣ် စံးဝဲဒၣ်လၢ ယူဒၤအတၢ်သိၣ်တၢ်သီအကလုာ်ကလုာ်တဖၣ်, အဝဲအဆၢဖိ 1 ပလၢ 12 လီၤ. ခံခါတခါန့ၣ် ယူဒၤအတၢ်သိၣ်တၢ်သီတဖၣ်လၢအဘၣ်ဃးဒီးတၢ်ကဆှီထီၣ်က့ၤ လၢမုၣ်ခွါအတၢ်ရ့လိာ် အဆၢဖိ 13 ပလၢ 30 န့ၣ်လီၤ. ဒီးလၢ Life Application Bible ညါပူၤန့ၣ် စံးဝဲဒၣ်လၢ miscellaneous laws တၢ်သိၣ်တၢ်သီအကလုာ်ကလုာ်န့ၣ်လီၤ. ခံခါတခါန့ၣ် တဲဒၣ်လၢ laws of sexual morality အဝဲမုၣ်ခွါ တၢ်မုၣ် တၢ်ဘၣ်ထွဲလိာ်အသး အ morality စ့ၢ် အတၢ်ပာ်သူၣ်ပာ်သးလၢတၢ်ဂ့ၤတၢ်ဝါအဂီၢ်အံၤန့ၣ်လီၤ. J. Vernon McGee အီၤန့ၣ် အဝဲပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် miscellaneous laws လီၤ. တၢ်သိၣ်တၢ်သီအကလုာ်ကလုာ် အမျိုးမျိုးန့ၣ်လီၤ. အဝဲအံၤန့ၣ် တၢတခါန့ၣ် အဝဲဒၣ် brother relationships ဒီပုၢ်ဝဲၢ်အတၢ်ရ့လိာ်ဘၣ်ထွဲလိာ်အသး, အခီပညီန့ၣ် နမ့ၢ်ထံၣ်ပှၤ နဒီပုၢ်ဝဲၢ်အသိအမဲာ်တလဲအဂီၤဖံး ဘၣ်ကီဘၣ်ခဲ နဘၣ်မၤ မၤစၢၤအဝဲသ့ၣ် တမ့ၢ်ထဲလၢ နမၤစၢၤနဒီပုၢ်ဝဲၢ်ဘၣ်, မ့မ့ၢ်နဒီပုၢ်ဝဲၢ်အဆၣ်ဖိကီၢ်ဖိဒၣ်လဲာ် အဝဲနဘၣ်မၤဂ့ၤမၤစၢၤအီၤ. အဝဲ J. Vernon McGee အီၤန့ၣ် နီၤလီၤဝဲတၢတခါန့ၣ် brother relationships ဒီးခံခါတခါန့ၣ် အဝဲတဲဒၣ်လၢ dress code အခီပညီန့ၣ် နမၤတၢ်ကူတၢ်သိးန့ၣ် ကဘၣ်အိၣ်ဒီးအတၢ်သိၣ်တၢ်ဘျၢ, ဒီးသၢခါတခါန့ၣ် အဝဲတဲ protections for birds ဆၣ်ဖိကီၢ်ဖိ ထိၣ်ဖိလံၣ်ဖိ အဝဲနဘၣ်ကဟုကယာ်အီၤ, အဝဲန့ၣ်န့ၣ် animals right လီၤ. အဝဲလွံၢ်ခါတခါန့ၣ် အဝဲတဲ building code နမ့ၢ်သူၣ်ထီၣ်ဟံၣ်န့ၣ် နကဘၣ်သူၣ်ထီၣ်အီၤဒ်လဲၣ်ဒ်လဲၣ်. အဝဲဝံၤဒီးန့ၣ်န့ၣ် mixtures အခီပညီန့ၣ် ပိာ်မုၣ်ပိာ်ခွါ ကၤဆ့ အတၢ်ဆၢန့ၣ် အဝဲဒၣ်ပာ်ဖျါဒ်တၢ်သိၣ်တၢ်သီအသိး, ဒီးလၢခံတခါန့ၣ် တဲဒၣ်လၢ marriage တၢ်တ့တၢ်ဖျီအဂ့ၢ် တၢ်စီဆှံစီဃီ ဒီးတၢ်ထံၣ်ဘၣ် အဝဲပိာ်မုၣ်လၢအမၤကမၣ်တၢ် ပိာ်ခွါလၢအမၤကမၣ်တၢ်အဂ့ၢ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ် ပဝဲလၢပမၤလိသကိးန့ၣ် ပပာ်လီၤတၢ်ဂ့ၢ်မိၢ်ပှၢ်ဒ်အမ့ၢ်န့ၣ်န့ၣ် ဒီပုၢ်ဝဲၢ်ခိၣ်ဃၢၤအိၣ်မူကျဲ, ဒီပုၢ်ဝဲၢ်နခိၣ်နဃၢၤတၢ်အိၣ်မူအိၣ်ဂဲၤအကျိၤအကျဲ, နရ့လိာ်နသး နတၢ်ကူတၢ်သိးသ့ၣ်တဖၣ်ခဲလၢာ်ခဲဆ့န့ၣ်ဒီး ဒဲးဘးသုတဃါဃုာ်ဝဲ, အဝဲန့ၣ်သုတကဲထီၣ်တၢ်ဒဲးတူၢ်တၢ်ဒဲးဘး တၢ်အၢတၢ်သီတၢ်နးတၢ်ဘျီး ဘျးတဂ့ၤအဂီၢ်အံၤန့ၣ်လီၤ. အဝဲအဃိသတး ပတၢ်ဂ့ၢ်မိၢ်ပှၢ်န့ၣ် ပတဲလၢဒီပုၢ်ဝဲၢ်ခိၣ်ဃၢၤအိၣ်မူကျဲ, ဒဲးဘးသုတဃါဃုာ်ဝဲအံၤန့ၣ်လီၤ. ဒီးတၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 4 လီၤ. အဆၢဖိ 4 အံၤန့ၣ်န့ၣ် အဆၢဖိ 4 အံၤန့ၣ်န့ၣ် စံးဝဲဒၣ်လၢ နဒီပုၢ်ဝဲၢ်အကသ့ၣ်ယီၤမ့ၢ်ဂ့ၤ, အဂီၤဖံးမ့ၢ်ဂ့ၤ, နမ့ၢ်ထံၣ်အလီၢ်ခံလၢကျဲပူၤဒီး ပာ်တဒၢနသးဒီးအီၤတဂ့ၤ, နဘၣ်မၤစၢၤအီၤသပှၢ်တၢၢ် ဒ်သိးနကဝံၢ်ဆၢထၢၣ်အီၤလီၤ. ဒ်သိးနကဝံၢ်ဆၢထၢၣ်အီၤလီၤ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ်န့ၣ်ဒီး ကဲထီၣ်ပှၤလၢအဝံၢ်ဆၢထၢၣ်က့ၤ နဒီပုၢ်ဒီဝဲၢ်, အခီပညီန့ၣ်န့ၣ် နကဝံၢ်ဆၢထၢၣ်က့ၤနဒီပုၢ်ဒီဝဲၢ်အံၤန့ၣ်ဒီး တမ့ၢ်ထဲလၢအဝဲသ့ၣ်အနီၢ်ကစၢ်ဒၣ်ဝဲလၢဘၣ်ကီဘၣ်ခဲဘၣ်ဆူးဘၣ်ဆါ အီၣ်တအိၣ်အီတအိၣ် နကလဲၤမၤစၢၤဘၣ် မ့ၢ်တခီန့ၣ် အဆၣ်ဖိကီၢ်ဖိဒၣ်လဲာ် နကဝံၢ်ဆၢထၢၣ်ဆၢက့ၤအီၤ. အဃိသတးန့ၣ်န့ၣ်ဒီး အခီပညီန့ၣ်န့ၣ် ကဲထီၣ်တၢ်ဝံၢ်ဆၢထၢၣ်အလီၢ် လၢနတံၤနသကိးအဂီၢ်, လၢနခိၣ်နဃၢၤအဂီၢ်, နမ့ၢ်ဘီဟံၣ်ဒီးဟံၣ်ဝဲန့ၣ် ပှၤသုတလီၤတဲာ်တဂ့ၤ. အခီပညီ ပှၤမ့ၢ်ဟဲဒီး ပှၤကသူၣ်ခုသးခုကကျၢၤဝဲ, တဘျီတခီၣ်န့ၣ် ပဘီဟံၣ်ဒီး ပဟံၣ်န့ၣ်တကျၢၤနီၤ. လၢညါခီန့ၣ်န့ၣ် ယဘီဟံၣ်ဒီး ဖဲန့ၣ်ခါန့ၣ် ယတၢ်အဲၣ်တီလဲၤအိၣ်သကိးယၤ ဒီးအဝဲဒၣ်ယီၢ်လီၤသ့ၣ်ဘၣ်တဘ့ၣ်န့ၣ်, သ့ၣ်ဘၣ်တဘ့ၣ်န့ၣ် လၢန့ၣ်တခီန့ၣ် ထးထီၣ်တဲာ်လီၤသ့ၣ်ဘၣ်တဘ့ၣ်န့ၣ် ယတချီထီၣ်သးကဒဲအမဲာ်သၣ်, ဒီးအဝဲတဲယၤ နသ့ၣ်ဘၣ်တဘ့ၣ်န့ၣ် ယယီၢ်လီၤသးကဒဲယမဲာ်သၣ်မ့ၢ်ဧါ. တၢ်ယဲယလဲၤဖံးလဲၤမၤတၢ်လၢဆီၣ်ပူၤဒီးလၢခံန့ၣ် အဝဲတဲယၤဒီး ယလဲၤယီၢ်ကွၢ်သ့ၣ်ဘၣ်န့ၣ် သ့ၣ်ဘၣ်ဝဲန့ၣ် အခၢၣ်သးထးအီၤန့ၣ် တထီၣ်တဲာ် ထးလၢန့ၣ်တခီထီၣ်တဲာ်, ထးလၢတခီထီၣ်တဲာ်ဒီး နယီၢ်လၢတခီဒီး အဝဲအမဲာ်အသ့ၣ်ဘၣ်န့ၣ် ကဒဲနမဲာ်. အဃိသတးန့ၣ်ဒီး နဘီဟံၣ်ဘီဃီ နဘၣ်မၤဝံၤအီၤတဘျီဃီ, အပၢ်တဲဒၣ် နမ့ၢ်ဘီဟံၣ်န့ၣ် မၤအီၤတဘျီဃီအဝံၤလီၤ. နမ့ၢ်ပာ်တ့ၢ်ဒံးဃာ် စုစုန့ၣ်န့ၣ် အဝဲန့ၣ်အိၣ်ထီဒံးဃာ်လီၤ. လၢခံ 4 နံၣ် 5 နံၣ် ဆံဆၢနံၣ် နဘီက့တဝံၤဘၣ်. ယတဲဒ်န့ၣ်ဒီး သရၣ်ဒိၣ်လၢအခီ ဂ့ၤသစ့မနၤ အဝဲတဲဒၣ် တဲဒၣ်လၢ သရၣ်ဧၢ နတဲဒၣ်န့ၣ်မ့ၢ် ယဘီဟံၣ်ခါ ယပာ်တ့ၢ်ဃာ် တစဲးဖိတဝီလၢခံန့ၣ် တၢ်ဝဲန့ၣ် ယဘီက့တဝံၤနီတဘျီလၢၤ. အဃိသတးန့ၣ်န့ၣ်ဒီး ဟံၣ်ဃီလၢပဘီအီၤ တၢ်တ့တၢ်ဖျီ တၢ်ကူတၢ်သိးလၢနမၤအီၤဆၢန့ၣ် မၤအီၤတဘျီဃီဒီး ဂ့ၤဂ့ၤလၢလၢပှဲၤပှဲၤ, အဝဲအံၤန့ၣ်အိၣ်ဒီးအတၢ်သိၣ်တၢ်သီသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဆၣ်ဖိကူသိးထိၣ်ဟံၣ်သီ, အခီပညီန့ၣ် ဆၣ်ဖိကီၢ်ဖိလၢအခီပညီအဟးဖျိး, ဒီးအခီပညီန့ၣ်န့ၣ် အလီၤသကူးဝဲဒၣ်လၢအတၢ်ဝံတၢ်ယိးအဖီလာ်ယဲန့ၣ်ဘၣ်. နကူနသိးဆၢန့ၣ်ဒီး ထိၣ်ဖိလံၣ်ဖိ, ဒီးနမ့ၢ်ဘီထီၣ်ဟံၣ်ဃီ, နမ့ၢ်ဖှံတၢ် နမ့ၢ်ကွၢ်တၢ် ဖှံကွၢ်ကူယၤ ဒ်သိးသီ နကူနသိးအီၤအိၣ်အီၤလီၤ နယၤ, ယၤကူယဲန့ၣ် အဝဲဆၢန့ၣ် နကဘၣ်မၤဒ်တၢ်သိၣ်တၢ်သီအသိးအံၤန့ၣ်လီၤ. အဃိသတးန့ၣ်န့ၣ်ဒီး ပမ့ၢ်တဲလၢတၢ်ဝဲဆၢန့ၣ်ဒီး အခီပညီန့ၣ်န့ၣ်ဒီး မ့ၢ်ဘၣ်ဃးလီၤသးလၢတၢ်ဘူၣ်တၢ်ဘါ အဃိသတးန့ၣ် တၢ်လၢနအိၣ်မူ နဖံးအီၣ်မၤအီၣ်ခဲလၢာ်ခဲဆ့န့ၣ်န့ၣ် တမ့ၢ်ထဲလၢ social အဂီၢ်ဘၣ်. မ့ၢ်တခီန့ၣ်န့ၣ်ဒီး တၢ်ဝဲဆၢန့ၣ်မ့ၢ်လၢ religious ethics နီၤ, တၢ်ဘူၣ်တၢ်ဘါ တၢ်မ့ၢ်တၢ်တီဆၢန့ၣ်အိၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ် တၢ်မၤလိတၢတမံၤအံၤန့ၣ်န့ၣ် ဆၣ်ဖိကူသိးထိၣ်ဟံၣ်သီ ဖှံကွၢ်ကူယၤ ဒ်သိးသီအံၤန့ၣ်လီၤ. အဆၢဖိ 1 ပတုၤ 12 လီၤ. နမ့ၢ်ထံၣ်ဘၣ်နဒီပုၢ်ဝဲၢ်အဂီၤဖံးမ့ၢ်ဂ့ၤ အသိမ့ၢ်ဂ့ၤ ဟးဖျိးတၢ်ဒီး ပာ်တဒၢနသးလၢအီၤတဂ့ၤ. အခီပညီ တမ့ၢ်လၢနဒီပုၢ်ဝဲၢ်ဟးဖျိး အဆၣ်ဖိကီၢ်ဖိဒၣ်လဲာ်မ့ၢ်ဟးဖျိးန့ၣ်ဒီး နဘၣ်လူၤက့ၤန့ၢ်အီၤန့ၣ်လီၤ. နဘၣ်ဒုးက့ၤအီၤဆူနဒီပုၢ်ဝဲၢ်အအိၣ်သပှၢ်တၢၢ်လီၤ. ဒီးနဒီပုၢ်ဝဲၢ်မ့ၢ်တအိၣ်ဘူးဒီးနၤ ဘူးဒီးနၤမ့ၢ်ဂ့ၤ, နမ့ၢ်တသ့ၣ်ညါဘၣ်အီၤမ့ၢ်ဂ့ၤ, နဘၣ်စိာ်အီၤဆူနဟံၣ်ဒၣ်နဲ, ဒီးဘၣ်အိၣ်ဝဲဒီးနၤတုၤနဒီပုၢ်ဝဲၢ်ဃုအီၤ, ဒီးနဘၣ်ဟ့ၣ်လီၤအီၤလၢအဝဲဒၣ်လီၤ. အဃိသတး နမ့ၢ်တသ့ၣ်ညါ နဆှၢအီၤတဘၣ်အဃိသတး နဘၣ်ဟဲက့ၤပာ်လၢနဟံၣ်, ဒီးအဝဲမ့ၢ်ဃုဝဲဒီး အဝဲနဘၣ်ဟ့ၣ်လီၤလီၤ. ဒီးဒ်န့ၣ်အသိး နဘၣ်မၤဒီးအကသ့ၣ်ယီၤ, ဒီးဒ်န့ၣ်အသိးနဘၣ်မၤဒီးအကူအသိး, ဒီးဒ်န့ၣ်အသိးနဘၣ်မၤဒီးကယဲၢ်တၢ်ဟါမၢ် တမံၤလၢ်လၢ်လၢနဒီပုၢ်ဝဲၢ်အတၢ်ဟါမၢ်, ဒီးနထံၣ်ဘၣ်အီၤခဲလၢာ်လီၤ. ပာ်တဒၢနသးတဂ့ၤ. အခီပညီန့ၣ်န့ၣ် လၢပှၤဂၤ အကဟါမူဟါမၢ်အတၢ်ကလီၤဆံးလီၤစှၤအဂီၢ်န့ၣ် တဘၣ်ပာ်တဒၢနသးတဂ့ၤ. အဆၢဖိ 4 အံၤန့ၣ် အဝဲဖးဝံၤန့ၣ် ဒီပုၢ်ဝဲၢ်အကသ့ၣ်ယီၤမ့ၢ်ဂ့ၤ, အဂီၤဖံးမ့ၢ်ဂ့ၤ, နမ့ၢ်ထံၣ်အလီၤဃံၤလၢကျဲပူၤဒီး ပာ်တဒၢနသးလၢအီၤတဂ့ၤ. နဘၣ်မၤစၢၤသပှၢ်တၢၢ်ဒ်သိးနကဝံၢ်ဆၢထၢၣ်အီၤလီၤ. ပိာ်မုၣ်တဘၣ်ကူတဘၣ်သိးတၢ်လၢအဘၣ်ဃးဒီးပိာ်ခွါဘၣ်. အခီပညီန့ၣ် ပိာ်မုၣ်ဒီး ပိာ်မုၣ်ဒၣ်ပိာ်မုၣ်ရှဲရှဲ, ပိာ်ခွါတဘၣ်ကူဘၣ်သိးဒီးပိာ်မုၣ်အဆ့ဘၣ်. အဂ့ၢ်ဒ်အံၤ, ကယဲၢ်ပှၤလၢအမၤတၢ်တဖၣ်န့ၣ် မ့ၢ်ယွၤနကစၢ်အတၢ်သးဘၣ်အၢလီၤ. အဃိသတးန့ၣ်ဒီး နကအိၣ်မူလၢနတၢ်ဃံတၢ်လၤ နတၢ်မ့ၢ်တၢ်တီဒၣ်န့ၣ် နမ့ၢ်ဘၣ်သဃိၣ်လိာ်လၢကျဲပူၤဒီးထိၣ်သွံ လၢသ့ၣ်ခံမ့ၢ်ဂ့ၤ, လၢဟီၣ်ခိၣ်လိၤမ့ၢ်ဂ့ၤ, ထိၣ်ဖိမ့ၢ်အိၣ်မ့ၢ်ဂ့ၤ, ထိၣ်ဒံၣ်အိၣ်မ့ၢ်ဂ့ၤ, ဒီးအမိၢ်ဟူလၢထိၣ်ဖိအဖီခိၣ်ဂ့ၤ, လၢထိၣ်ဒံၣ်အဖီခိၣ်ဂ့ၤန့ၣ် နတဘၣ်ဟံးန့ၢ်အမိၢ်ဒီးအဖိဘၣ်. လၢညါပအိၣ်လၢခိဒီး အဝဲစ့ၢ်ပဟးခးထိၣ်ဖိလံၣ်ဖိထိၣ်အသွံယဲၢ်တဘျီခီန့ၣ် အိၣ်လၢသ့ၣ်ကဆူးဝၣ်ကဆူးဒီး အဝဲဒီးပမိၢ်ပပၢ်တဲတဘၣ်မၤတဂ့ၤ နတဘၣ်မၤဘၣ်, ဟံးန့ၢ်အဖိလၢအဂီၢ် ဒ်သိးတၢ်ကဂ့ၤထီၣ်လၢနဂီၢ်, အဝဲယဲန့ၣ်န့ၣ် အမိၢ်န့ၣ် နဘၣ်ပျဲအီၤလီၤ. နမ့ၢ်သးလီအဖိဒ်ဒီး နဟံးန့ၢ်အီၤ ဒ်သိးတၢ်ကဂ့ၤထီၣ်လၢနဂီၢ်, ဒ်သိးနကဒုးထီထီၣ်နမုၢ်နံၤလီၤ. အဝဲစ့ၢ်ဘၣ်ဃးဒီး animals right န့ၣ် environment န့ၣ် အဝဲမ့ၢ်တၢ်လၢဘၣ်ထွဲဘၣ်ဃးလီၤနီၤ. အဆၢဖိ 8 န့ၣ် တုၤနမၤဟံၣ်သီတဖျၢၣ်, ဒီးနဘၣ်မၤနဟံၣ်ခိၣ်ဒူ, ဒ်သိးပှၤမ့ၢ်လီၤတဲာ်ဖဲန့ၣ်ဒီး နသုတဘၣ် နသုတဒုးဘၣ်တၢ်သွံၣ်လၢနဟံၣ်တဂ့ၤလီၤ. အဃိသတးန့ၣ်ဒီး နဟံၣ်နဃီလၢနဘှီထီၣ်အီၤစ့ၢ်ကီးန့ၣ်န့ၣ် အခီတၢ်ပာ်ဒံးပာ်ကမၣ်လၢအလီၢ်သုတအိၣ်တဂ့ၤလီၤ. အဆၢဖိ 9 န့ၣ် နတဘၣ်ဖှံနစပံးလီၢ်လၢတၢ်ချံခံကလုာ်ဘၣ်. တၢ်ချံလၢနဖှံအီၤအတၤသၣ် ဒီးနစပံးလီၢ်အတၤသၣ်န့ၣ် ကကဲထီၣ်ဘၣ်ဖုးတၢ်ပာ်စီဆှံအီၤလီၤ. အခီပညီန့ၣ်န့ၣ် နမ့ၢ်ဖှံခံကလုာ်ဒီးမ့ၢ်မဲထီၣ်န့ၣ် အဝဲအံၤန့ၣ်န့ၣ် နလဲၤလုၢ်ထီၣ်ပာ်ထီၣ်တၢ်တသ့ဘၣ်. အဃိသတးဒ်သိးနကလုၢ်ထီၣ်ပာ်ထီၣ်တၢ်အဂီၢ် ဖှံစ့ၢ်ကီးတကလုာ် ဒီးအဝဲအံၤစ့ၢ်န့ၣ်ဒီး နလုၢ်ထီၣ်ပာ်ထီၣ်ဒီးမ့ၢ်တၢ်စီဆှံလီၤ. နတဘၣ်ကွၢ်ထဲၣ်လၢဂီၤဖံးဒီးကသ့ၣ်ယီၤတပူၤဃီဘၣ်. အဝဲန့ၣ်ထဲၣ်စ့ၢ်မး နတဘၣ်ကွၢ်လၢ မၤမိၢ်အတၢ်မၤ ဒီးယွၤအတၢ်မၤန့ၣ်န့ၣ် တၢ်မၤခံမံၤန့ၣ် နမၤအီၤတသ့ဘၣ်. အဝဲန့ၣ်မ့ၢ်တၢ်လၢ အခီပညီန့ၣ်န့ၣ် အသိၣ်လိနၤ ဒီးနမ့ၢ်မၤတၢ်န့ၣ် single minded သူတၢ်ပီးတၢ်လီ တပာ်နသးတမံၤဃီတဖျၢၣ်ဃီ ဒီးနကဟး မၢဂီၤဖံးတခီဒီးကသ့ၣ်ယီၤတပူၤဃီန့ၣ်တမ့ၢ်ဘၣ်. အဆၢဖိ 11 န့ၣ် ဒီးနတဘၣ်ကူတဘၣ်သိးတၢ်အကူအသိးမၤဝဲလၢလုၢ်အါမံၤ လၢသးကလးဒီးခီမၤတပူၤဃီဘၣ်. အခီပညီလုၢ်စ့ၢ်ကီးန့ၣ် နတဘၣ်ဆိးကါအီၤလၢန့ၣ်တခါလၢတခါဘၣ်. 12 န့ၣ်န့ၣ် နဘၣ်မၤယွၤအနွံ လၢနယၤလၢ နလုၢ်နသးလၢအီၤလွံၢ်ခီလီၤ. ယၤအနွံဒၣ်လဲာ်န့ၣ် အဝဲန့ၣ်နဘၣ်မၤအီၤဒ်လဲၣ်ဒ်လဲၣ်န့ၣ် အဝဲဒ်ဒီး ဘၣ်တၢ်သိၣ်နၤသီနၤလီၤ. ဒီးပှၤလၢအထါတၢ်သ့ၣ်တဖၣ်ဒ်ဒီး ကနၢ်ပၢၢ်ဝဲအါန့ၢ်ပှၤတက့ၢ်လီၤ. ဒီးအဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် မ့ၢ်မုၢ်လိၣ်ဘိ စ့ကယၤ အဝဲန့ၣ် တမ့ၢ်လိၣ်ဘိကွံာ်သံမၤအံၤန့ၣ်လီၤ. မ့မ့ၢ်လၢမုၢ်လိၣ်ဘိလၢနကဟံးန့ၢ်အီၤအဃိသတးန့ၣ်ဒီး နဘၣ်ဒုးလိၣ်အီၤလၢစ့ကယၤဒီးဟ့ၣ်လီၤဝဲလၢပိာ်မုၣ်အပၢ်လီၤ. ဒီးမ့တမ့ၢ်ဒီး အခီမုၢ်လိၣ်ဘိအဃိသတးန့ၣ်ဒ်ဒီး အဝဲအံၤန့ၣ်န့ၣ် နဘၣ်ကွံာ်သံကွံာ်အီၤအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 13 ပလၢ 21 လီၤ. မ့ၢ်မုၢ်လိၣ်ဘိစ့ကယၤ တမ့ၢ်လိၣ်ဘိကွံာ်သံမၤလီၤ. အခီပညီ နမ့ၢ်ဟံးန့ၢ်နမါန့ၣ်လီၤ. ပှၤမ့ၢ်ဟံးန့ၢ်အမါ အဆၢဖိ 13 န့ၣ် လဲၤနုာ်ဝဲဆူအအိၣ်, ဒီးသးဟ့အီၤ, ဒီးပာ်တၢ်မဲာ်ဆှးလၢအလိၤ, ဒီးဒုးအိၣ်ထီၣ်အမံၤအၢဒီးစံး, ယဟံးန့ၢ်ပိာ်မုၣ်အံၤ, ဒီးတုၤယလဲၤနုာ်လၢအအိၣ်ဒီးယထံၣ်လၢအတမ့ၢ်ဘၣ်, ပှၤမုၢ်လိၣ်ဘိးဘၣ်ဒီးအမိၢ်အပၢ်န့ၣ် ဘၣ်ဟံးန့ၢ်, ဒီးဟဲစိာ်တၢ်ဘၣ်ဃးဒီးပိာ်မုၣ်န့ၣ် အပှၤမုၢ်လိၣ်ဘိအလီၢ်ဆူဝ့ၢ်အပှၤသူၣ်က့သးပှၢ်အအိၣ်လၢပဲတြီပူၤန့ၣ် အခီပညီန့ၣ်န့ၣ် နလဲၤဟံးန့ၢ်နမါ ဒီးနသူၣ်ဟ့သးဟ့ နတအဲၣ်ဒိးအိၣ်ဃုာ် ဒီးနစွဲသူၣ်စွဲကမၣ် အဝဲတမ့ၢ်မုၢ်လိၣ်ဘိဘၣ်. မ့မ့ၢ်ဒ်န့ၣ်အဃိဒီး ပိာ်မုၣ်ဖိန့ၣ် အမိၢ်အပၢ်န့ၣ် ဘၣ်ဟဲစိာ်သက်သေပစ္စည်းဘၣ်နီၤ. အခီပညီန့ၣ် သးဖိမုၣ်ဝဲန့ၣ် မ့ၢ်အလိၣ်ဘိလီၤ. ပိာ်မုၣ်အပၢ် ဟဲစိာ်လၢပဲတြီပူၤန့ၣ် ဒီးပိာ်မုၣ်အပၢ် ဘၣ်စံးဘၣ်ပှၤသူၣ်က့သးပှၢ်တဖၣ်, ယဟ့ၣ်လီၤယဖိမုၣ်လၢပှၤတဂၤအံၤအမါဒီးသးဟ့အီၤလီၤ. ဒီးကွၢ်ကွၢ်, ပာ်တၢ်မဲာ်ဆှးလၢအလိၤဒီးစံး, ယထံၣ်န့ၢ်လၢ နဖိမုၣ်တမ့ၢ်ဘၣ်ပှၤမုၢ်လိၣ်ဘိဘၣ်န့ၣ်လီၤ. ဘၣ်ဆၣ်ဒီးအဝဲတဖၣ်အံၤ, အခီပညီ သက်သေခံပစ္စည်းန့ၣ်နီၤ, တၢ်ကူတၢ်သိးမ့ၢ်ဂ့ၤ, လီၢ်မံလီၢ်ဒါမ့ၢ်ဂ့ၤန့ၣ်နီၤ, မ့ၢ်တၢ်ဘၣ်ဃးဒီးယဖိမုၣ်အပှၤမုၢ်လိၣ်ဘိအလီၢ်လီၤ. ဒီးဘၣ်ဒါလီၤယၤတဘ့ၣ်န့ၣ် လၢဝ့ၢ်အပှၤသူၣ်က့သးပှၢ်အမဲာ်ညါလီၤ. အခီပညီန့ၣ်န့ၣ် ယၤလၢအဘၣ်အၢဒီးတၢ်သွံၣ်န့ၣ်နီၤ, အဝဲဘၣ်ဒါလီၤဝဲလီၤ. အဆၢဖိ 18 န့ၣ်, ဒီးဝ့ၢ်အပှၤသူၣ်က့သးပှၢ်န့ၣ် ဘၣ်ဟံးန့ၢ်ပှၤပိာ်ခွါဒီးသိၣ်ဃီၣ်အီၤလီၤ. ဒီးဘၣ်ဒုးလိာ်အီၤလၢစ့ 100, အခီပညီ နလဲၤမၤအၢမၤသီမၤတြီတပါပှၤဖိမုၣ် ဒီးနစံးအၢစံးသီဒီးအဝဲန့ၣ် တမ့ၢ်မုၢ်လိၣ်ဘိဘၣ်နီၢ်နီၢ်တခီန့ၣ် မိၢ်ပၢ်ယဲန့ၣ်ဟဲဒီး သက်သေခံပစ္စည်းဒီး အုၣ်သးလၢတၢ်ဝဲမ့ၢ်မုၢ်လိၣ်ဘိဃီ နဘၣ်လိာ်အီၤလၢစ့ 100 ဒီးဟ့ၣ်လီၤဝဲလၢ ဖိမုၣ်အပၢ်လီၤ. အဂ့ၢ်ဒ်အံၤ, ဒုးအိၣ်ထီၣ်ပှၤမုၢ်လိၣ်ဘိဖိလၢအံၣ်စရ့လးအကျါအမံၤအၢလီၤ. ဒီးကအိၣ်ကဆိးဒီးအမါ ဒီးကအိၣ်ကဆိးဒီးအမါတစိၤဒၣ်အီၤန့ၣ် တဘၣ်ပာ်မၢ်အီၤဘၣ်. အဆၢဖိ 20 န့ၣ်, မ့မ့ၢ်တၢ်တမံၤန့ၣ် မ့မ့ၢ်အမ့ၢ်အတီ, အခီပညီန့ၣ် ဝၤလၢအအိၣ်ဃုာ်တဂၤန့ၣ်န့ၣ် ထံၣ်ဝဲဒၣ်လၢအမါအံၤန့ၣ် တမ့ၢ်မုၢ်လိၣ်ဘိန့ၣ် မ့မ့ၢ်တၢ်လၢအမ့ၢ်အတီအဃိသတးန့ၣ်ဒီး တၢ်ဘၣ်ဃးဒီးပှၤမုၢ်လိၣ်ဘိအလီၢ်န့ၣ် မ့ၢ်တအိၣ်ဘၣ်လၢပိာ်မုၣ်အဂီၢ်ဘၣ်ဒီး ကဘၣ်ဟဲစိာ်ပိာ်မုၣ်ဆူအပၢ်ဟံၣ်. ကျဲးစၢးဒီးပှၤဝ့ၢ်ဖိန့ၣ် ဘၣ်ကွံာ်အီၤလၢလၢၢ်တုၤအသံလီၤ. အဂ့ၢ်ဒ်အံၤ, မၤတၢ်လၢအံၣ်စရ့လးအကျါလၢအမၤကမၣ်မုၣ်ကမၣ်ခွါလၢအပၢ်ဟံၣ်ပူၤလီၤ. ဒီးနဘၣ်ပာ်ကွံာ်တၢ်အၢလၢသုကျါလီၤ. အခီပညီန့ၣ်န့ၣ် မ့မ့ၢ်ဒၣ်ပိာ်မုၣ်လၢအဟးဂီၤအဃိသတးန့ၣ် ဒ်သိးအဝဲနဘၣ်ကွံာ်သံအီၤလီၤ. နတဘၣ်ပာ်တၢ်အၢလၢ အခီပညီနပှၤဟံၣ်ဖိအပူၤဘၣ်အံၤန့ၣ်လီၤ. အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် မုၣ်ခွါ ထံၣ်မံတတီမး, ပိာ်မုၣ်ပိာ်ခွါဘၣ်တၢ်ထံၣ်န့ၢ်အီၤ, ဒီးမံဝဲဒၣ်, ပိာ်မုၣ်ပိာ်ခွါမံဃုာ်ရ့တတီတလိၤအဃိသတး သိၣ်သီဟ့ၣ်လီၤစံၣ်ညီၣ်နၤ. အဝဲမံမၤတၢ်တတီတလိၤအဃိသတးန့ၣ်န့ၣ်ဒီး ကစၢ်ယွၤဟ့ၣ်လီၤ အဝဲဒၣ်သ့ၣ်တဖၣ်လၢတၢ်သိၣ်တၢ်သီလၢကစံၣ်ညီၣ်ဒီးကမၤဝဲန့ၣ်နီၤ, အဝဲ miscellaneous laws အဃိသတးန့ၣ်န့ၣ် တၢ်လၢဘၣ်တၢ်ထံၣ်အီၤတခါတခါလၢအဘၣ်ဃးဒီးပိာ်မုၣ်ပိာ်ခွါ အတၢ်ရ့လိာ်ဘၣ်ထွဲ အတၢ်မံဃုာ်အိၣ်ဃုာ်လၢတတီတလိၤဆၢန့ၣ် အဝဲအံၤန့ၣ်န့ၣ် သိၣ်သီဟ့ၣ်လီၤစံၣ်ညီၣ်နၤ, တၢ်သိၣ်တၢ်သီန့ၣ် ကစၢ်ယွၤဟ့ၣ်လီၤ လၢနကဘၣ်စံၣ်ညီၣ်နၤအဝဲဒၣ်အံၤန့ၣ်လီၤ. အဝဲ 22 ပလၢ 30 လီၤ. ပှၤမ့ၢ်ထံၣ်န့ၢ်ပှၤတဂၤဂၤ မံဃုာ်ဒီးပိာ်မုၣ်လၢအအိၣ်ဒီးအဝၤ, ကဘၣ်တၢ်မၤသံအီၤခံဂၤလိာ်လီၤ. ပှၤတဂၤန့ၣ်မံဃုာ်ဒီးပိာ်မုၣ်ဝဲန့ၣ်န့ၣ် အိၣ်ဒၣ်လၢအဝၤ, ပှၤတဂၤန့ၣ်လဲၤမံဃုာ်ဒီးပှၤအမါန့ၣ်လီၤ. ကဘၣ်တၢ်မၤသံအီၤခံဂၤလိာ်လီၤ. ပိာ်ခွါလၢအမံဃုာ်ဒီးပိာ်မုၣ် ဒီးပိာ်မုၣ်န့ၣ်လီၤ. ဒီးနဘၣ်ပာ်ကွံာ်တၢ်အၢလၢအံၣ်စရ့လးအပူၤလီၤ. အဃိသတးနတဘၣ်ဟးမံဃုာ်ဒီးပှၤအမါဘၣ်နီၤ. အဆၢဖိ 23 န့ၣ် ပိာ်မုၣ်တဂၤ ပှၤမုၢ်လိၣ်ဘိမ့ၢ်အဲၣ်တီဒီးအဝၤဒီး ပှၤမ့ၢ်ထံၣ်န့ၢ်အီၤလၢဝ့ၢ်ပူၤဒီးမံဃုာ်ဒီးအီၤဒီး သုဘၣ်ဟဲစိာ်ခံဂၤလိာ်. အခွဲးန့ၣ် တၢ်အဲၣ်တီအပတီၢ်န့ၣ်နီၤ, အဃိသတးမံမံဃုာ်အဃိသတး ပှၤဘၣ်ဟဲစိာ်ခံဂၤလိာ်ဆူဝ့ၢ်အပဲတြီ, ဒီးသုဘၣ်ကွံာ်အီၤလၢလၢၢ်တုၤအသံလီၤ. ပိာ်မုၣ်တဂၤန့ၣ် အိၣ်ဝဲလၢဝ့ၢ်ပူၤ, ဒီးတကိးပသူထီၣ်ဘၣ်အဃိ, ဒီးပိာ်ခွါလၢအဆီၣ်လီၤ ပှၤလၢအဃၢၤအမါအဃိလီၤ. ဒီးသုဘၣ်မၤဟါမၢ်တၢ်အၢလၢသုကျါလီၤ. အဝဲန့ၣ်အိၣ်ဒၣ် eye witness လီၤ, နထံၣ်အီၤလၢနမဲာ်ဆဲလီၤနီၤ, အဃိနဘၣ်မၤဟါမၢ်ကွံာ်လီၤ. 25 န့ၣ်န့ၣ် မ့မ့ၢ်ပှၤမ့ၢ်ထံၣ်န့ၢ်ပိာ်မုၣ်လၢအဘၣ်တၢ်အဲၣ်တီ တဂၤဂၤလၢပှၢ်လၢ်ကျါ, ဒီးမ့ၢ်ဖိးဆူၣ်န့ၢ်ဒီးမံဃုာ်ဒီးအီၤဒီး ကဘၣ် ကဘၣ်သံထဲပိာ်ခွါလၢအမံဃုာ်ဒီးပိာ်မုၣ်တဂၤဧိၤလီၤ. မ့မ့ၢ်ပိာ်မုၣ်တဂၤန့ၣ် နတဘၣ်မၤအီၤလၢတၢ်နီတမံၤဘၣ်. တၢ်ဒဲးဘးဘၣ်ဃးဒီးတၢ်သံန့ၣ် တအိၣ်လၢပိာ်မုၣ်အလိၤဘၣ်. အဂ့ၢ်ဒ်အံၤ, ဒ်ပှၤဂဲၤဆၢထၢၣ်ထီဒါဘၣ်ပှၤလၢအဃၢၤဒီးမၤသံအီၤအသိးန့ၣ်, တၢ်တမံၤအံၤမ့ၢ်ဒ်န့ၣ်အသိးလီၤ. အဆၢဖိ 22, အဂ့ၢ်ဒ်အံၤ, ပိာ်ခွါထံၣ်န့ၢ်ပိာ်မုၣ်လၢပှၢ်လၢ်ကျါ, ပိာ်မုၣ်လၢအဘၣ်တၢ်အဲၣ်တီတဂၤ ကိးပသူထီၣ်, ဒီးပှၤအုၣ်က့ၤခီၣ်က့ၤအီၤတအိၣ်ဘၣ်လီၤ. ပှၤမ့ၢ်ထံၣ်န့ၢ်ပိာ်မုၣ်လၢအမ့ၢ်ပှၤမုၢ်လိၣ်ဘိ လၢအတဘၣ်တၢ်အဲၣ်တီဒီးဖိဆူၣ်ဒီးမံဃုာ်ဒီးအီၤဒီး, ပှၤထံၣ်န့ၢ်အီၤဒီးပှၤလၢအမံဃုာ်ဒီးပိာ်မုၣ်န့ၣ်, ဘၣ်ဟ့ၣ်လီၤပိာ်မုၣ်အပၢ်လၢစ့ယဲၢ်ဆံ, ဒီးကဲထီၣ်ဝဲလၢအမါလီၤ. မ့ၢ်လၢအဆီၣ်လီၤအီၤအဂ့ၢ်လီၤ. တဘၣ်ပာ်မၤအီၤတစိၤဒၣ်အီၤဘၣ်. ပှၤတဘၣ်ဟံးန့ၢ်အပၢ်အမါဘၣ်, ဒီးတဘၣ်သလဲထီၣ်အပၢ်အဆ့အခီၣ်ထံးဘၣ်. အဝဲအံၤန့ၣ် တၢ်သိၣ်တၢ်သီလၢဘၣ်တၢ်ထံၣ်အီၤ, အခီပညီန့ၣ် မၤကမၣ်အီၤ လၢပိာ်မုၣ်ပိာ်ခွါ အိၣ်ဒီးအဟံၣ်ဖိဃီဖိ အိၣ်ဒီးတၢ်သဘျ့ယဲန့ၣ်လီၤ. အဃိသတးန့ၣ် ကစၢ်ယွၤဟ့ၣ်လီၤအဝဲသ့ၣ်တဖၣ် ဒ်သိးကမၤဟါမၢ်ကွံာ်တၢ်အၢတၢ်သီဘၣ်ဃးဒီးပိာ်မုၣ်ပိာ်ခွါ တၢ်ကလုာ်ကလိၤသ့ၣ်တဖၣ်, တၢ်မၤအၢမၤသီ, ဒီးတၢ်ပိာ်ထွဲသး တၢ်ဖံးတၢ်ညၣ်အကျဲသ့ၣ်တဖၣ်အံၤ အသုတအိၣ်ထီၣ်ဝဲတဂ့ၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. လံာ်စီဆှံတတီၤအံၤသိၣ်လိကဒီးပှၤတၢ်ဂ့ၢ်အသီသ့ၣ်တဖၣ်လီၤ. လၢတၢ်ဃိကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤ ဒ်သိးဒီးပသုတမၤကမၣ်ဘၣ် ကစၢ်ယွၤအတၢ်သိၣ်တၢ်သီ အ social code မ့ၢ်ဂ့ၤ, economic code မ့ၢ်ဂ့ၤ, natural laws သ့ၣ်တဖၣ်မ့ၢ်ဂ့ၤန့ၣ်, မ်ပသုတမၤကမၣ်ဘၣ်, ဒီးပကအိၣ်မူဒ်ကစၢ်ယွၤအတၢ်သိၣ်တၢ်သီ, လံာ်စီဆှံအတၢ်သိၣ်တၢ်သီပှၤ, ဒီးယွၤအတၢ်သိၣ်တၢ်သီပှၤ, ဒီးထံဖိကီၢ်ဖိအတၢ်သိၣ်တၢ်သီပှၤ, ပသုတမၤကမၣ်တဂ့ၤ, ဒီးကစၢ်ယွၤကွၢ်က့ၤပှၤ ဆိၣ်ဂ့ၤက့ၤပှၤ ဒ်န့ၣ်အသိးန့ၣ် ကစၢ်ဧၢ, ဒုးပူၤဒုးဖျဲးပှၤဒီးထံကီၢ်အတၢ်အၢတၢ်သီ အတၢ်သိၣ်တၢ်သီ အတၢ်ဒုးတၢ်ယၤ အတၢ်သိၣ်တၢ်သီ အတၢ်ဃ့ၢ်မှံဟးဖျိး တၢ်တတၢၣ်တနါသ့ၣ်တဖၣ်ခဲလၢာ်ခဲဆ့, ဒီးကစၢ်ဆိၣ်ဂ့ၤက့ၤ ဟီထီၣ်ကွံာ်က့ၤ မ့ၢ်တၢ်အၢတၢ်သီ တၢ်ဝံတၢ်နါ တၢ်တတီတလိၤမုၣ်ကီၤလံၢ် အတၢ်ကူၣ်အၢကၠီၣ်သီသ့ၣ်တဖၣ်ခဲလၢာ်ခဲဆ့, ဒီးထံကီၢ်တဘ့ၣ်ကထူၣ်ဖျဲးထီၣ်ဝဲ လၢပှၤကညီအတၢ်မၤအၢမၤနး ဒီးနးအိၣ်ခွံၣ်အၢ, ဒီးမုၣ်ကီၤလံၢ်အတၢ်မၤအၢမၤနးသ့ၣ်တဖၣ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်, ယ